ကဲ ဂီၤနံၤဟါနၤလၢအဂ့ၤ ကိးဂၤဒဲးနီၤ ပှၤဒိကနၣ်ဖိသ့ၣ်တဖၣ်နီၤ. အခဲအံၤန့ၣ် တနံၤညါန့ၣ် ယကတဲဘၣ် ပှၤဒိကနၣ်ဖိသ့ၣ်တဖၣ်န့ၣ် ဘၣ်ဃးလၢ အဝဲ ဖီခၣ်အဂ့ၢ်တက့ၢ်နီၤ. တၢ်လၢဖီခၣ်န့ၣ်ဂ့ၤ ကသံၣ် ဘၣ်လိာ်တၢ်အါမးနီၤ. အဃိန့ၣ် ကနၣ်ပၠးဝဲနီၤ. အဝဲကတဲပၠးနၤ တၢ်လၢဖီခၣ်န့ၣ် မ့ၢ်ဝဲဒၣ်နီၣ်တကလုာ်လၢအဂ့ၤဒိၣ်မး လၢကသံၣ်ဖီၣ်ကသီဖီၣ်အဂီၢ်လီၤနီၤ. ဒီးတၢ်ဆါလၢ တၢ်ဖီလာ်သ့ၣ်တဖၣ်အံၤန့ၣ် နမ့ၢ်အီဖီခၣ်န့ၣ် နတၢ်ဆါန့ၣ်ကဘၣ်လိၣ် ဒီးကလီၤမၢ်ကွံာ်ဝဲဒၣ်န့ၣ်လီၤနီၤ. ဘၣ်ဆၣ်နကဘၣ်အီတွဲဂီၢ်ဒီးတၢ်အဂၤမးနီၤ. တၢ်ဆါတဖၣ်န့ၣ် မ့ၢ်တၢ်ဆါမနုၤလဲၣ်န့ၣ် ယကတဲပၠးနီၤ. နီၣ်ဂံၢ်တၢတခါန့ၣ် အကဲတၢ်ညၣ်ဂီၢ်ကလုာ်ကလုာ်န့ၣ် ဘၣ်လိၣ်သးယ့လီၤနီၤ. ငှက်ဖျားရောဂါအမျိုးမျိုး မ့ၢ်တဲလၢပယီၤန့ၣ်တဲနီၤ. အဝဲတၢ်လၢတၢ်ညၣ်ဂီၢ်န့ၣ် ပယီၤကိးလၢ ငှက်ဖျား မးနီၤ. ဒီးခံခါတခါန့ၣ် အကဲသွံၣ်ဆီၣ်တၢ်ဆါ သွေးတိုးရောဂါ န့ၣ်မးနီၤ. သၢခါတခါန့ၣ် ဆံၣ်ဆၢ သွံၣ်ဆၢတၢ်ဆါ ဆီးချို သွေးချိုရောဂါ နီၤ. ဒီးလွံၢ်ခါတခါန့ၣ် ကလ့ၢ်တၢ်ဆါ ဒီးပှၤလၢအဟၢဖၢကျၢၤ ဟၢဖၢတကံတကး တၢ်ဆါတကးန့ၣ် သ့ၣ်တဖၣ်န့ၣ်ဘၣ်လိၣ်က့ၤနီၤ. ဒီးယဲၢ်ခါတခါန့ၣ် ပှၤလၢအိၣ်ဒီးသူၣ်တၢ်ဆါနီၤ. အဝဲ ပှၤလၢအိၣ်ဒီးသူၣ်တၢ်ဆါ တၢ်ဘီမ့ၣ်အတၢ်ဆါသ့ၣ်တဖၣ်န့ၣ်မးနီၤ. တၢ်န့ၣ်ပယီၤကိးဝဲယလဲၣ် အသည်းရောင်ရောဂါ နီၤ. မ့မ့ၢ်ကလ့ၢ်တၢ်ဆါ ပှၤဟၢဖၢတကံ အဝဲ ကလ့ၢ်တၢ်ဆါအီၤဒီး ပယီၤကိးဝဲဒၣ်လၢ ကျောက်ကပ်ရောဂါ နီၤ. ပှၤဟၢဖၢကျၢၤ ဟၢဖၢတကံတကးအီၤန့ၣ် ယဖးတဘၣ်ဘၣ်နီၤ ဝူယံၣ်ဝူကဲရောဂါ. ဒီးဃုခါတခါန့ၣ် တၢ်ဆါဃုခါတခါန့ၣ် အကဲပသိၣ်တၢ်ဆါအကလုာ်ကလုာ်နီၤ. ပသိၣ်အဂံၢ်စၢ် ပသိၣ်ဘၣ်ဒိဧါ အဝဲန့ၣ်ဘၣ်လိၣ်က့ၤနီၤ. အဆုတ်ရောဂါအမျိုးမျိုး အဆုတ်အနည်း အဆုတ်အားနည်း အဆုတ်ရောင် အဝဲန့ၣ်ဘၣ်လိၣ်နီၤ. ဒီးနွံခါတခါန့ၣ် အကဲဝဲဒၣ်ခဲဆၢၣ်တၢ်ဆါကလုာ်ကလုာ်နီၤ. ကင်ဆာရောဂါအမျိုးမျိုး ဒီးဃိးခါတခါန့ၣ် အကဲဝဲဒၣ် အဝဲ HIV AIDS တၢ်ဆါသ့ၣ်တဖၣ်နီၤ. ပှၤလၢအိၣ်ဒီး HIV AIDS တၢ်ဆါသ့ၣ်တဖၣ်နာ်က့န့ၣ် တဲဝဲလၢ ဘၣ်လိၣ်က့ၤနီၤ. နာ်က့လၢညါဒီး ပတနၢ်ဟူဘၣ်. ဘၣ်ဆၣ်လၢလီၢ်ခံအီၤဒီး ကမ့ၢ်လၢပှၤလၢအဘၣ်တၢ်ဆါအဝဲန့ၣ် အဝဲအီဘၣ်ဖီခၣ်အံၤဒီး အတၢ်ဆါလီၤမၢ်န့ၢ်အီၤ အဃိသ့ၣ်နီၤ. အဃိန့ၣ် အဝဲလၢဖီခၣ်အကျါန့ၣ် ပၣ်ယံၤနီၤ, ဘၣ်လိၣ်တၢ်ဆါယံၤနီၤ. မ့ၢ်ဝံၤန့ၣ် အဂၤတခါ ခွံခါတခါန့ၣ် အကဲကဖုတၢ်ဆါ, ပှၤလၢအိၣ်ဒီးကဖုတၢ်ဆါန့ၣ်က့ ဘၣ်လိၣ်ယံၤနီၤ. ဒီးအခါ 10 အဝဲန့ၣ် ပှၤလၢလိာ်သးတဝဲ ဘၣ်လိၣ်ယံၤ, 11 ခါ အကဲတၢ်လိာ်သးတၢ်ဆါ, အဝဲ 11 ခါမ့ၢ်လၢ အဝဲသးတၢ်ဆါနီၤ. အဃိန့ၣ် တၢ်ဆါသ့ၣ်တဖၣ်အံၤန့ၣ် အပတီၢ်ထီၣ်အိၣ်တခါအံၤခါနီၤ. နဒ်လဲၣ်ဒ်လဲၣ်အဝဲ တၢ်လၢဖီခၣ်ဟီဒုန့ၣ် ခဲခဲဘျီပှ့ၤဒိၣ်မးနီၤ. ဘၣ်မနုၤလဲၣ် ပှၤသ့ၣ်ညါသိအီၤအါထီၣ်လံနီၤ. ပှၤတနီၤနီၤန့ၣ် သိဝဲဟံၣ်ဒီတဖျၢၣ်လီၤ ပှ့ၤအီၣ်ပာ်ဃာ်ဝဲမးမးလီၤ. ဘၣ်မနုၤဒ်ပှ့ၤအီၣ်ပာ်ဃာ်ဝဲလဲၣ်န့ၣ် အဝဲန့ၣ် နမ့ၢ်အိၣ်ဆူၣ်အိၣ်ချ့သ့ၣ်န့ၣ် နအီဂ့ၤလီၤ. နမ့ၢ်အီဒီးတၢ်ဆါဟဲ ဘၣ်နၤညီညီတန့ၢ်ဘၣ်. တြီဆၢဒီသဒၢန့ၢ်နတၢ်ဆူးတၢ်ဆါ တပူညါနီၤ. ဒီးနမ့ၢ်အီမးမးဟီဒုန့ၣ် တဲဝဲဒၣ် နမ့ၢ်အီထီဘိဟီဒုအဝဲန့ၣ် နသးသမူကထီနီၤ, နကအိၣ်ကၢအိၣ်ခိးလီၤ. ဘၣ်မနုၤ တၢ်ဆါဟဲဘၣ်နၤညီညီတန့ၢ်ယဘၣ်နီၤ. အဃိန့ၣ် ကတဲပၠး အဝဲ တၢ်သူကသံၣ်အကျိၤအကျဲတစဲးဖိနီၤ. ပှၤလၢအဂံၢ်ဘါစၢ်သ့ၣ်တဖၣ်န့ၣ် မ့ၢ်အီက့ၤဖီခါကမူၣ်လၢတၢ်မၤကိၢ်လိဃာ်အီၤထဲပနီၣ်ကျဲချံတဖျၢၣ်တနံၤတဘျီန့ၣ် အဂံၢ်ဘါက့ၤဂ့ၤထီၣ်ဝဲဒၣ်န့ၣ်လီၤနီၤ. ဒီး ပှၤလၢအအိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် မ့ၢ်အီကသံၣ်အံၤန့ၣ် တနံၤထဲပနီၣ်ကျဲချံခံတိာ်တနံၤတဘျီန့ၣ် ဂ့ၤဒိၣ်မးလီၤနီၤ. ဒီးကသံၣ်ကမူၣ်အဝဲအံၤန့ၣ် နဘၣ်ဃါဃုာ်အီၤဒီးကနဲစီဝံၤဒီး နကၢကိၢ်လိၣ်ထီၣ်ဝံၤန့ၣ် နလိၣ်ဃ့အီၤ လၢတၢ်ကိၢ်လီၤတက့ၢ်. နလိၣ်ဃ့အီၤမ့ၢ်တဃ့ဂ့ၤဂ့ၤဘၣ်န့ၣ် နကသံၣ်ထီၣ်ဘှဲၣ် အဝဲအထီၣ်ဘှဲၣ်ထီၣ်ဝါ ဒီးကုၤထီၣ်သ့ ဒီးအဟးဂီၤသ့ဝဲဒၣ်န့ၣ်လီၤနီၤ. ပှၤလၢအမ့ၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့အဂီၢ်န့ၣ် အဝဲအမ့ၢ်လၢအကကတဲာ်ကတီၤဆိ အတၢ်အိၣ်ဆူၣ်အိၣ်ချ့အဂီၢ်သ့ၣ်တဖၣ်န့ၣ် နအီဖီခါဝဲအံၤန့ၣ် ထီဘိသ့ဒီးဂ့ၤစ့ၢ်ကီးလီၤနီၤ. နအီသ့ဝဲလီၤ. ဒီးအဝဲန့ၣ် ဖဲဟီဒုးဟ့ၣ် တဲဝဲဒၣ်လၢ နကၢကိၢ်လိၣ်အီၤဒီးကနဲကၠီန့ၣ် နမၤဃၣ်ဒီး ဖီခါကမူၣ်န့ၣ် နမၤဒီးကနဲကၠီ, နယီဃုာ်အီၤဒီးကနဲကၠီပံၣ်ပံၣ်ဘျီ နကၢကိၢ်လိၣ်အီၤ နဲပနီၣ်ကျဲချံသ့, ဒိၣ်န့ၢ်မ့ၢ်န့ၣ်သ့နီၤ, သ့နီၤ. နာ်က့ နမ့ၢ်မၤထဲပနီၣ်ကျဲချံနာ်က့န့ၣ် နအီတနံၤတဖျၢၣ်န့ၣ် ကဲလံမ့ၢ်နီၤ, ပှၤရဲၣ်ဖးခါညါနီၤ. ဒီး ပှၤတနီၤန့ၣ် ကၢကိၢ်လိၣ်ဝဲနဲ ကစုဆၣ်ခံ ကန့ၣ်သ့ၣ်သ့နီၤ, တၢ်မၤကျ့ၤချံ နာ်က့အဝဲန့ၣ် ဒိးသန့ၤအသးလၢနအီကကဲန့ၣ်, နမ့ၢ်မၤထဲတၢ်မၤကျ့ၤချံအဒုး ကဆူတလၢဒိၣ်တစဲးဖိမ့ၢ်နီၤ, မၤထဲပနီၣ်ကျဲချံတဖျၢၣ်န့ၣ် အဝဲန့ၣ်ဘၣ်တီလီၤနီၤ. ဘၣ်ဆၣ်လၢပှၤလၢအတၢ်ဆါမ့ၢ်နးအီၤဒုးန့ၣ် ပှၤတနီၤနီၤလၢအတၢ်ဆါမ့ၢ်အိၣ်ကအီဘျါတၢ်ဆါ, တၢ်ဆါမ့ၢ်နးအီၤဒုး အီအါသ့မ့ၢ်နီၤ, အီမ့ၢ်ကဲ ဒီး အဝဲန့ၣ် နမ့ၢ်အီစှၤသ့ဒီး နမ့ၢ်တအီကနဲကၠီမ့ၢ်တအိၣ်ဘၣ်လီၤန့ၣ် နမ့ၢ်အီဒီးထံန့ၣ်သ့လီၤနီၤ. ပှၤတနီၤအီဝဲဒီးသံးက့မ့ၢ်နီၤ, သံး ဒ်လီၤသံးတခွးလီၤဒုး ထနီၤဒီးဖီခါဘျီအီဃုာ်ဝဲဒ်န့ၣ်, အဝဲန့ၣ်လၢကသံၣ်ဖီၣ်ကသီဖီၣ်အဂီၢ်နီၤ အဂ့ၤက့ၤလီၤ. ကနဲကၠီဒီး ဖီခါသံးဒီးဖီခါဒုး အဝဲန့ၣ်တလီၤဆီလိာ်သးဘၣ်နီၤ, တဟီၣ်ဒုးဒ်သိးလီၤ. ဘၣ်သ့ၣ်သံးဒီးကနဲကၠီဒုး သံးဒီးဖီခါဒုး အတဟီၣ်ကဆူးတစဲးဖိနီၤ. ဒီးတဲဝဲဒၣ် တၢ်လၢဖီခါအံၤန့ၣ် လၢဘှဲကီၢ်န့ၣ် ပှၤဘှဲဖိသ့ၣ်တဖၣ်န့ၣ် မ့ၢ်အီၣ် အမ့ၢ်ဖီအီၣ်ကသူန့ၣ်မ့ၢ်နီၤ ထၢနုာ်ဃုာ်ဝဲစ့ၢ်ကီးလီၤနီၤ, လၢကသူအကျါန့ၣ်, ဒီးကသံၣ်ဝဲန့ၣ် ပှၤသူတ့ၢ်ဃာ်တမ့ၢ်လၢအစိၤခဲဘၣ်နီၤ, ပှၤသူတ့ၢ်ဃာ်လၢမုၢ်ဂီၢ်ဖံဖုအစိၤခဲခဲလံ. ဘၣ်ဆၣ်နာ်က့န့ၣ် တုၤလၢဆၢကတီၢ်ခဲန့ၣ် ပှၤသူအီၤဒံးလီၤနီၤ. အဃိန့ၣ် တိၢ်န့ၢ်ဃာ်ဒီး အဝဲမၤနီၣ်မၤဃါနီၤ ဖီခါန့ၣ်ဂ့ၤ လၢပတၢ်အိၣ်ဆူၣ်အိၣ်ချ့အဂီၢ်ဒ်လဲၣ်နီၤ. နကတဲပၠးထီၣ် ဖီခါဂ့ၢ်တစဲး, အဝဲဟံးန့ၢ်လၢ အဝဲပှၤကညီ ဒီး ပှၤကညီကၠိဖိ လံာ်ကညီအလံာ်ပူၤမ့ၢ်နီၤ လၢဃုတီၤ ကၠိဖိအလံာ်ပူၤ လၢဃုတီၤ ကညီကၠိဖိ ကၠိဖိ အလံာ်ကညီအပူၤန့ၣ်မ့ၢ်နီၤ ဃုတီၤ တၢ်မၤလိ 16 န့ၣ် နမ့ၢ်ကွၢ်ဖဲန့ၣ်န့ၣ် တဲဝဲဒ်လဲၣ်နီၤ, ပှၤကွဲးတၢ်အီၤဒီးကဲဝဲသရၣ် M နိနိ အဃိန့ၣ် တဲဝဲဒ်လဲၣ် လၢဟီၣ်ခိၣ်ချၢအံၤန့ၣ် ဖီအိၣ်ဝဲဒၣ်ကလုာ်ကလုာ်လီၤနီၤ. ဒီးနမ့ၢ်ကွၢ်န့ၣ် အဝဲပကွၢ်ဖျါဃံလၤဂ့ၤမး ဖီသ့ၣ်တဖၣ်န့ၣ် နၢမူနၢဆှီဒီးထုးန့ၢ်ဝဲဒၣ်ပသူၣ်ပသးဒိၣ်မးန့ၣ်လီၤနီၤ. ဘၣ်ဆၣ်လၢဖီဖိအကလုာ်ကလုာ်သ့ၣ်တဖၣ်အကျါန့ၣ် အဲၣ်ဒိးတဲဘၣ်သု ဖီဖိလၢအအိၣ်ဒီးအလုၢ်အပှ့ၤဒိၣ်ဒိၣ်ကလဲာ် ဒီးကြၢးပဘၣ်ကဟုကယာ်အီၤ ဒ်သိးအသုတဟါမၢ်တဂ့ၤအဂီၢ်, အသုတလီၤတူာ်တဂ့ၤအဂီၢ်န့ၣ်လီၤ. ဖီဝဲန့ၣ် ပှၤတစူးကါအီၤလၢတၢ်ဃံတၢ်လၤအဂီၢ်ဘၣ်. အဝဲမဲထီၣ်ဒၣ်လၢတၢ်လီၢ်လၢပှၤလဲၤတတုၤညီညီဘၣ်, ဒ်ကစၢၢ်ကလိဒီးတၢ်ခုၣ်အလီၢ်သ့ၣ်တဖၣ်န့ၣ်လီၤနီၤ. ဒီးဖီဖိအံၤန့ၣ် မ့ၢ်ဝဲဒၣ်ဖီမနုၤလဲၣ်န့ၣ် မ့ၢ်ဝဲဒၣ်ဖီခါန့ၣ်လီၤနီၤ. အဝဲအံၤန့ၣ် ဖီခါအံၤန့ၣ် ခါတုၤဒၣ်လဲာ်လၢပှၤဘၣ်အိၣ်အီၤကီကီခဲခဲ, ဒီးပှၤတနီၤအိၣ်ဝဲဒီးကနဲစီန့ၣ်လီၤ. ဒီးဖီဖိအံၤန့ၣ် မ့ၢ်ဖီဖိလၢအအိၣ်ဒီးအမုၣ်ဖိ, ဒီးအလၣ်, ဒီးအဖီဆံးဆံးဖိတဖၣ်န့ၣ်လီၤ. အဝဲမဲထီၣ်ဒၣ်ဒ်သိးဒီးနီၣ်ဧိၤမံၤဧိၤဒီးတကီတခဲလၢပှၤကသူအီၤအဂီၢ်ဘၣ်န့ၣ်လီၤ. တၢ်လၢဖီခါအံၤန့ၣ် တနၢမူဘၣ်, ဒီးဃ့ထီၣ်ဝဲဒၣ်ညီကဒၣ်, မ့ၢ်လၢအမုၢ်ဆံး, ဒီးအထီကတၢၢ်အိၣ်ဒၣ်ထဲတပျၢ်ဘျဲၣ်ဘျဲၣ်အဃိန့ၣ်လီၤ. ပစိာ်အီၤညီကဒၣ်သ့ဝဲလၢကီၢ်ထၢဖိတဖျၢၣ်အပူၤန့ၣ်လီၤ. ဖီခါန့ၣ် အလၢဝဲဒၣ်သၢကလုာ်ဒ်အမ့ၢ်ဝဲဒၣ် အဝါ, အဘီဒီးအလၣ်အဲၣ်န့ၣ်လီၤ. အလၣ်တခီန့ၣ် အလွဲလါပှၢ် ဒ်သိးဒီးမိၢ်ဟဲသါဘၣ်ဆၣ်န့ၣ်အဆံး, ဒီးအထီတစဲးဖိန့ၣ်လီၤ. ဒီးတၢ်လၢဖီခါန့ၣ် လၢတၢ်ဒိးအခၣ်အကလုာ်ကလုာ်အကျါန့ၣ် အဝဲဖျါခၣ်ဒိးန့ၢ်ဒံးတၢ်ခၣ်ဒိး, တမၤဒိး, တကီၤခၣ် အဝဲသီခါသၣ်သ့ၣ်တဖၣ်န့ၣ်လီၤ. ခီခါသၣ်သ့ၣ်တဖၣ်န့ၣ် အဝဲခၣ်န့ၢ်ဒံးတၢ်သ့ၣ်တဖၣ်အံၤ, ဒီးဖီခါအံၤန့ၣ် ပှၤပာ်ဃ့ထီအီၤလၢတၢ်ကဒုအလီၢ်ဝံၤ, ပှၤမၤကမူၣ်အီၤ, ဒီးပှၤပှၤအီအီၤ, ဒီးထံချီသ့, နအီဒ် နအီလၢအကမူၣ်နာ်က့ၤကကန့ၣ် သ့စ့ၢ်ကီးလီၤနီၤ. နာ်က့ၤဟီဒုး မုၢ်မဆါတနံၤဟီဒုး အါတက့ၢ်လၢပှၤအီဒီးကနဲကၠီ, အဝဲပှၤအီဒီးသံး, နပှၤလၢတအီသံးဘၣ်သ့ၣ်တဖၣ် ကနဲကၠီတအိၣ်ဘၣ်လီၤန့ၣ် အီဒီးထံယါန့ၣ်သ့လီၤနီၤ. ဒီးအမုၢ်တခီန့ၣ် တၢ်လၢဖီခါန့ၣ် အမုၢ်န့ၣ် အိၣ်ဒၣ်အထီန့ၣ် ကအိၣ်ဝဲဒၣ်တပျၢ်ဘျဲၣ်ဘျဲၣ် ဒီးဒိၣ်ထီၣ်မဲထီၣ်ဒၣ်လၢတၢ်စူၤခါ, ဒီးဃ့ထီဝဲဒၣ်ဖဲတၢ်ကိၢ်ခါ, တၢ်ကိၢ်ထီၣ်အဆၢကတီၢ်န့ၣ်လီၤနီၤ. ဒီးတၢ်ဆၢကတီၢ်ခဲအံၤန့ၣ် ဖီခါန့ၣ် ပှၤသ့ၣ်ညါအီၤအါထီၣ်လံအဃိန့ၣ် အပှ့ၤစ့ၢ်ကီးဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဆၢကတီၢ်မုၢ်မဆါတနံၤညါအံၤန့ၣ် ဖီခါန့ၣ် မၤဘျါဝဲဒၣ်တၢ်ဆါတစှၤန့ၢ်အကလုၢ် 10 ဘၣ်. ဒီးဖီခါအံၤန့ၣ် နမ့ၢ်အိၣ်ဆူၣ်အိၣ်ချ့သနာ်က့န့ၣ် နမ့ၢ်အီကိးနံၤဒဲးန့ၣ် နမ့ၢ်အီကိးနံၤဒဲးတနံၤတခွးန့ၣ် နသးသမူန့ၣ်ကထီဝဲ, ဒီးနကအိၣ်ကၢအိၣ်ခိးဝဲသပှၢ်ကတၢၢ်န့ၣ်လီၤ. ဒီးအဝဲ တၢ်လၢဖီခါအံၤန့ၣ် ပှၤသူအီၤန့ၣ် တမ့ၢ်ထဲကီၢ်ပယီၤတဘ့ၣ်ဘၣ်နီၤ, လၢထံကီၢ်ဂၤနာ်က့ ပှၤသူအီၤ ဒီဒူၣ်ဒီထၢဖးအံၣ်ဖးယီၤလံနီၤ. ဘၣ်ဆၣ်မ့ၢ် ပှၤကတ့ကသံၣ်လၢကီၢ်မုၢ်နုာ်ကသံၣ်ကပၢ်ကျါန့ၣ် မ့ၢ်ပှၤကထၢန့ၢ်ဝဲကအိၣ်ဧါသ့ၣ်ညါဘၣ်နီၤ. မ့မ့ၢ်လၢကသံၣ်သ့ၣ်ကဝၢ်စဲလၢထံကီၢ်အဂၤန့ၣ် အဝဲ ဖီခါန့ၣ် လၢကသံၣ်ပှၤဆါဝဲအကျါန့ၣ် ဖီခါန့ၣ်အိၣ်နီၤ. နမ့ၢ်ကွၢ်န့ၣ် အဝဲ တၢ်လၢဖီခါန့ၣ် ကိၤလၤဝါကအိၣ်ဝဲဒ်လဲၣ်န့ၣ် ကအိၣ်ဝဲလၢ Sweet Tea ဧါ, ကိးတဘၣ်ဘၣ်နီၤ, ပယီၤကိးဝဲလၢပၢ်ခါလီၤ. Sweet Tea န့ၣ် SWEETIE, Sweet Tea ဘၣ်ယဲန့ၣ်နီၤ. အဝဲနမ့ၢ်အဲၣ်ဒိးဃုသ့ၣ်ညါ နကွၢ်လီၤဖဲန့ၣ် ဖီခါမုၢ်ဘိအထူၣ်လၢ်မၤသးဒ်လဲၣ်. ဒီးဖီခါန့ၣ် မ့ၢ်ကွၢ်လၢ နမ့ၢ်ကွၢ်လၢ internet လၢ Google န့ၣ် အိၣ်သၢကလုာ်မးတကးဘၣ် အိၣ်ဘၣ်ယၤသၢကလုာ်လွံၢ်ကလုာ်ညါနီၤ. ပမ့ၢ်ကွၢ်ဖဲအီၤဒုး မ့မ့ၢ်လၢကီၢ်ပယီၤဒုး ဘၣ်သ့ၣ်ကအိၣ်ခံကလုာ်သၢကလုာ်လီၤ, ကအိၣ်သၢကလုာ်လီၤနီၤ. ဒ်လဲၣ်ဒ်လဲၣ်ဖီလၢအခါဒိၣ်ကတၢၢ်ဒုး ကမ့ၢ်ဖီခါလၢ်လဲၣ်, အဂီၤအိၣ်မးနီၤ. အထူၣ်တထီဘၣ်, အထူၣ်အိၣ်တပျၢ်ဘျဲၣ် ဒီးဃ့ထီညီ, ဆၢကတီၢ်ခဲအံၤဒုး ဃ့ထီလံ, ဃ့ထီထီၣ်လံ, ကအိၣ်ဝဲတဘိတဘိဝါဝါယါန့ၣ်, ဒီးမ့ၢ်အတဃ့ဒံးဘၣ်ကအိၣ်တနီၤဒံးဧါသ့ၣ်ညါဘၣ်နီၤ. အဃိန့ၣ် လၢကသံၣ်ကပၢ်အဂီၢ်န့ၣ် နမ့ၢ်အဲၣ်ဒိးသူၣ်ပာ်ဃာ်အီၤလၢနဟံၣ်ခီၣ်ထံးသ့နီၤ, ဘၣ်မနုၤလဲၣ် ဖဲနလိၣ်ဘၣ်တဘျီန့ၣ် အဝဲ နတုၤထီၣ် နသူအီၤသ့မးနီၤ. မ့မ့ၢ်တမ့ၢ်ဘၣ်န့ၣ် နမ့ၢ်သူအီၤန့ၣ် အဝဲအခါဘၣ်လၢမ့ၢ်ဃ့ထီလံ မ့ၢ်ဟးဂီၤလံဘျီန့ၣ် နပာ်ဃာ်လၢအဃ့ယါန့ၣ် တၢ်န့ၣ်သ့သ့လီၤနီၤ. အဃိန့ၣ် ပာ်သူၣ်ပာ်သးနီၤ, တၢ်လၢဖီခါန့ၣ်ဂ့ၤလၢကသံအဂီၢ်မနုၤလဲၣ်နီၤ. မ့မ့ၢ်ပှၤလၢ ပှၤဘၣ်ကလံၤလီၤဘျ့တခီဒ့တခီပၤဒီး ဖီခါဒီးကနဲကၠီန့ၣ် အဝဲအီက့ၤဖီခါဒီးကနဲကၠီန့ၣ် ဒီး အဝဲစံၣ်အသးဒီးကသံတခီခီန့ၣ် အဝဲန့ၣ်ဘျါတဘျုးဂၤလံနီၤ, လၢပှၤကညီဖိအကျါန့ၣ် လၢယသ့ၣ်ညါဘၣ်န့ၣ်မ့ၢ်နီၤ, လၢယတသ့ၣ်ညါဘၣ်ဒီးကအိၣ်ဝဲဒီဒူၣ်လံနီၤ. ဒီးမ့ၢ်ဘျီန့ၣ် ပှၤလၢအစုတကံခီၣ်တကံ စုတကံတခီပၤ အခီၣ်တကံတခီပၤ စုအဃံတကံ မတၤတကံ အဝဲတၢ်တသံနီၤ, တၢ်ပှၤစုတသံခီၣ်တသံ အဝဲဝဲန့ၣ် ဖီခါန့ၣ် ဖီခါဒီးကနဲကၠီန့ၣ်ဒုး တပျံၤဝဲဘၣ်နီၤ. အဃိန့ၣ် တိၢ်နီၣ်နီၤ, တၢ်လၢဖီခါန့ၣ် အဝဲမၤ ဘၣ်လိၣ်ဒီးတၢ်ဆါပှဲၤမံၤလဲၣ်နီၤ, အဝဲမၤနၢၤတၢ်ဆါပှဲၤမံၤလဲၣ်နီၤ. နမ့ၢ်ကနၣ်ဖဲ ယတၢ်ကလုၢ်ဝဲအံၤဒုး နကသ့ၣ်ညါဘၣ်လီၤနီၤ. အဃိန့ၣ် ပှၤအဝဲနကနၣ်ဒီးမ့ၢ်ကဲဘျုးကဲဖှိၣ်ဒီး နဆၢဒုးနၢ်ဟူ နဆၢန့ၢ်နသကိးယဲနီၤ, ပှၤတနီၤနီၤတသ့ၣ်ညါဘၣ် လၢဖီခါန့ၣ် အဂ့ၤလၢကသံၣ်ကသီ ဒ်လဲၣ်ဒ်လဲၣ်ဘၣ် ကအိၣ်ဒံးဝဲတနီၤနီၤ. ပှၤတနီၤနီၤဒုးသ့ၣ်ညါဘၣ်ဃဲးဃဲးလံ, ပှၤတနီၤနီၤဒုးသိးဘၣ်ဝဲဃဲးဃဲးလံအိၣ် နဒ်လဲၣ်ဒ်လဲၣ်ဂ့ၤနီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်လၢ ပဟ့ၣ်ခီဟ့ၣ်နီၤလိာ်သး, ပမၤသီထီၣ်က့ၤလိာ်သး, ဘၣ်ဃးဖီခါအဂ့ၢ် မ့မ့ၢ်ယၤဟီဒီး ယပာ်ကီၤဃာ်တၢ်ဂ့ၢ်ဝဲအံၤ ဒ်သိးလၢ အဝဲပှၤလၢတသ့ၣ်ညါဝဲဒံးသ့ၣ်တဖၣ်န့ၣ် မ့ၢ်ကနၣ်ဝဲဒီး ကသ့ၣ်ညါဝဲဖီခါအဂ့ၢ်, ဒီးဖိဒံဖိသၣ်လၢကဟဲထီၣ်လၢလီၢ်ခံသ့ၣ်တဖၣ်န့ၣ် အဝဲ မ့ၢ်ကနၣ်ဘၣ်ဝဲဒီး ကသ့ၣ်ညါဝဲဒၣ် ဖီခါအဂ့ၤလၢအဂီၢ်ဒ်လဲၣ်နီၤ. အဃိန့ၣ် လၢတနံၤညါအံၤဒုး ဘၣ်ဃးလၢဖီခါအဂ့ၢ်ဒုး ကပာ်ပတုာ်ဖဲလီၤနီၤ. ကိးဂၤဒဲး စံးဘျုးစံးဖှိၣ်အဂ့ၢ် ပှၤဒိကနၣ်ဖိသ့ၣ်တဖၣ် ကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤ, မၤန့ၢ်အီၣ်ကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့သုဝဲဒၣ်ကိးဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤသု လၢတဟါညါအံၤန့ၣ်လီၤ. တၢ်ဘျုးကိးဂၤဒဲးလီၤ. တၢ်ဘျုးလီၤနီၤ.